နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢ ဝ့ၢ်တကူၣ်ခ့သ့ၣ်အတၢ်ကစီၣ်တခါ ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢတၢ်ကမၤကတၢၢ်ကွံာ်ထံရူၢ်ကီၢ်သဲး တၢ်တဂၢၢ်တကျၢၤအံၤအဂီၢ် မ့ၢ်အီၣ်လဲၣ်စံးဝဲလၢ ထံဖိကီၢ်ဖိအတၢ်ထံၣ်တၢ်ဆိကမိၣ် ကဆီတလဲသးအဂီၢ် ကဘၣ်ကျဲးစၢးဝဲအနံၣ် 10 တုၤ 15 နံၣ်အတီၢ်ပူၤ. အဝဲန့ၣ်တၢ်ကစီၣ်အခိၣ်တီကွဲးလီၤဝဲဒၣ်ဖဲလါယူၤ 20, 2026 န့ၣ်လီၤ. အဝဲန့ၣ် မ့ၢ်အီၣ်လဲၣ် အတၢ်ပာ်သူၣ်ပာ်သး တခါကဒီး လၢအပူၤကွံာ်တဘျီန့ၣ်လီၤ. ဘၣ်ယၤတဲဝဲဒၣ် 5 နံၣ်ဘၣ်ယၤ မၤဝံၤမၤဝီၤတဲဝဲဒၣ်အနံၣ် 10 တုၤလၢ 15 နံၣ်တဲဝဲဒၣ်ကကန့ၣ် လၢကမၤဘၣ်ဂီၢ်က့ၤဝဲဒၣ်ထံကီၢ်တၢ်သဘံၣ်သဘုၣ်န့ၣ် အခီပညီန့ၣ်ဒုး အကဘၣ်အိၣ်ဒံးလၢပစိၤအနံၣ် 10 တုၤလၢ 15 နံၣ်မး. ဒီးယဆိကမိၣ်သးတၢ်အိၣ်သးမ့မ့ၢ်ကကအံၤ ဒီးနမ့ၢ်မၤကၣ်မၤဆၢကဒါက့ၤ ပှၤစိာ်တၢ်စုကဝဲၤသ့ၣ်တဖၣ်ကအံၤ အနံၣ် 20 30 နာ်က့ ယဆိကမိၣ်သးလၢ တၢ်မုာ်တၢ်ခုၣ်ကဲထီၣ်သးတသ့ဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ကီၢ်ပယီၤထံကီၢ်တၢ်တဂၢၢ်တကျၢၤအံၤ ဟဲကဲထီၣ်အသးခီဖျိလၢ ထံဖိကီၢ်ဖိတဖၣ် တၢ်တသူၣ်မံသးမံ ဒီးဃုထၢတၢ်ကီတၢ်ခဲ တၢ်အ့ၣ်လိာ်ဆိးက့လိာ် ဒီးခီဖျိအဝဲသ့ၣ်အိၣ်ဒီးတၢ်ထံၣ်တၢ်ဆိကမိၣ်ဒ်သိး ဒ်န့ၣ်သိးသတးဒီး လၢတၢ်ကဆီတလဲန့ၢ်က့ၤ အတၢ် အဝဲသ့ၣ်အတၢ်ပာ်သူၣ်ပာ်သး ဒီးထံဖိကီၢ်ဖိကမျၢၢ် အတၢ်ထံၣ်တဖၣ်အံၤအဂီၢ် သးကဟံးတၢ်ဆၢကတီၢ် အနံၣ် 10 တုၤ 15 နံၣ်. အဝဲန့ၣ်ဒီး မ့ၢ်ဝဲဒၣ် မ့ၢ်အီၣ်လဲၣ် အတၢ်ပာ်သူၣ်ပာ်သး ကဘှီဘၣ်ကဃၣ်လိၤက့ၤဝဲဒၣ် သဝီဖိသ့ၣ်တဖၣ်အတၢ်ထံၣ်လၢတလီၤပလိာ်လိာ်သးဘၣ်သ့ၣ်တဖၣ်အံၤ ဝံၤဘျီန့ၣ်ဒီး တဲဝဲဒၣ်ကကျဲးစၢးဆီတလဲန့ၢ်က့ၤအဝဲသ့ၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါ ဖဲလါယူၤ 15 တုၤလၢ 19 သီအနံၤန့ၣ် ဖဲအဝဲလဲၤဆူတရူးကီၢ်န့ၣ် အဝဲစံးကတိၤပာ်ဖျါဝဲလၢတရူး ပှၤမၤတၢ်ကစီၣ်တဖၣ်အအိၣ်ဘၣ်ဃးဒီးတၢ်ကဆီတလဲက့ၤတၢ်အိၣ်သးလၢကီၢ်ပယီၤအခါ အဝဲစံးကတိၤဝဲတၢ်ဂ့ၢ်အံၤန့ၣ်လီၤ. လဲၤလၢအဝဲဒၣ် India ကီၢ်တဲာ်တမံၤ, လဲၤကဒီးလၢတရူးကီၢ်တဲာ်ကးတမံၤ, ကနၣ်ပကွၢ်သု, ခိးကနၣ်ပကွၢ် မ့ၢ်အီၣ်လဲၣ် အတၢ်ပာ်သူၣ်ပာ်သးတခါ မ့ၢ်အတၢ်ကလိညါသပှၢ်ကတၢၢ်ကံဧါ. မ့ၢ်အီၣ်လဲၣ်စံးဝဲလၢကမျၢၢ်တဖၣ် မ့ၢ်တဆီတလဲအတၢ်ဆိကမိၣ် တၢ်ပာ်သူၣ်ပာ်သးဘၣ်ဒုး တၢ်ဂုၤထီၣ်ပသီထီၣ်ကဲထီၣ်အသးတသ့ဘၣ်အဂ့ၢ် ဒီးလၢတၢ်ကဆီတလဲန့ၢ်အဝဲသ့ၣ် အတၢ်ဆိကမိၣ်တၢ်ပာ်သူၣ်ပာ်သးဒ်အံၤန့ၣ် ကမၤအီၤလၢတနံၣ်တန့ၢ်ဘၣ်, 2 နံၣ်တန့ၢ်ဘၣ်, 5 နံၣ်နာ်က့တန့ၢ်ဘၣ်. အဃိပကဘၣ်ကျဲးစၢးဟံးတၢ်ဆၢကတီၢ် အနံၣ်လၢအဆံ လၢတၢ်ကဒုးနဲၣ်ဖျါထီၣ်တၢ်မၤအမိၢ်လံၤမိၢ်ပှၢ်န့ၣ်လီၤ. အနီၢ်ကီၢ်န့ၣ်အတကီဘၣ်, မ့ၢ်အီၣ်လဲၣ် ယတဲနၤ အတကီဘၣ်ဃးလီၤ. နမၤကွၢ်လၢအမုာ်မး, နမၤကွၢ်လၢအမုာ်, နပတုာ်ကွံာ်ကွၢ်နတၢ်စုဆူၣ်ဃီတကးသ့ၣ်တဖၣ်ဒီးကလုာ်ဒူၣ်, နဟဲကွၢ်လၢကလုာ်ဒူၣ်သ့ၣ်တဖၣ် အိၣ်လၢတၢ်သူၣ်တီသးလိၤ လၢတၢ်ဆီၣ်လီၤသူၣ်ဆီၣ်လီၤသး ကလုာ်ဒူၣ်သ့ၣ်တဖၣ်တဖုဘၣ် တဘၣ်သးဒုးတၢ်ယၤတၢ်ဘၣ် ယတဲနၤ. အအံၤတၢ်နဟဲဃီၤဒီးလ့ၣ်မ့ၣ်အူဒီးကဘီယူၤဒီးကျိဖးဒိၣ်ဒီး ကျိချံပှၤသၣ်ဒီးနမၤယါန့ၣ်ဘျီဒီးတၢ် နမၤပှၤတပှၤမၤနၤလီၤ. ဒ်သိးထံဖိကီၢ်ဖိကမျၢၢ်တဖၣ်အတၢ်ဆိကမိၣ်တၢ်ပာ်သူၣ်ပာ်သး အ concept ကအိၣ်ထီၣ်က့ၤအဂီၢ် ပကမၤစၢၤအီၤလီၤ. ကျိၤကျဲလၢတၢ်ကဆီတလဲအီၤအိၣ်အါမးလီၤ. တၢ်အံၤနမၤအီၤလၢတနံၣ်ခံနံၣ်တန့ၢ်ဘၣ်, လွံၢ်နံၣ်ယဲၢ်နံၣ်နာ်က့တန့ၢ်ဘၣ်, ပကဘၣ်ကျဲးစၢးအီၤ အစှၤကတၢၢ်အနံၣ် 10 လၢ 15 နံၣ်ညါလီၤ. သနာ်က့တၢ်အရ့ဒိၣ်ကတၢၢ်ထံဖိကီၢ်ဖိလၢ မ့ၢ်အိၣ်ဒီးသးလၢအအဲၣ်ဒိးမၤဂ့ၤထီၣ်ထံကီၢ် အဲၣ်ထံကီၢ်န့ၣ် မ့ၢ်အတၢ်ဂ့ၤကတၢၢ်လီၤ. တၢ်လၢယအဲၣ်ဒိးစံးန့ၣ် မ့ၢ်ဝဲ ထံဖိကီၢ်ဖိတဖၣ်လၢအအိၣ်ဒီးသးလၢအအဲၣ် ဒီးမၤဂ့ၤထီၣ်ထံကီၢ်နီၢ်ကီၢ် ဃုာ်ဒီးထံဖိကီၢ်ဖိကိးဂၤ ကမျၢၢ်ခဲလၢာ်န့ၣ်လီၤ. မၤလၢအံၤတဖု လၢန့ၣ်တဖု မၤတဖုအိၣ်တဖု ဒုးတန့ၢ်ဘၣ်. ကဘၣ်ပာ်ဃုာ်ပာ်ဂီၢ်ကိးဂၤမးလီၤန့ၣ် အဝဲစံးဝဲန့ၣ်လီၤ. ခဲလၢာ်ခဲဆ့န့ၣ်ဒုးတၢ် အဝဲထံၣ်ဝဲဒၣ်လၢပှၤဂၤတၢ်လီၤတူာ်လီၤကာ်ခဲလၢာ်လီၤ. အနီၢ်ကီၢ်န့ၣ် မ့ၢ်ဘှီဆိလၢအကစၢ်န့ၣ်ဒီး မ့ၢ်တၢ်လၢအဂ့ၤလီၤ. အဝဲပာ်ဒ့ၣ်ပာ်ကမၣ်ဝဲဒၣ်လၢကမျၢၢ်သ့ၣ်တဖၣ်အတၢ်ထံၣ်တလိၤလၢပဒိၣ်သ့ၣ်တဖၣ်အဖီခိၣ်ဘၣ်လီၤ. ပဒိၣ်မ့ၢ်လီၤအဲၣ်လီၤကွံဒုး ယဆိကမိၣ်သးပှၤအဲၣ်အီၤကိးဂၤဒဲးလဲၣ်. ပဒိၣ်မၤသးကၢ်အံၤမတၤဂၤလၢကအဲၣ် လၢန့ၣ်အမဲာ်ညါ ထံဖိကီၢ်ဖိတဖၣ်တသူၣ်မံသးမံ ဒီးအိၣ်ဒီးတၢ်တူၢ်ဘၣ်ခီၣ်ဘၣ်လၢတၢ်တသးမံဘၣ်အံၤ, ဒီးဒုးအိၣ်ထီၣ်ထံကီၢ်တၢ်တဂၢၢ်တကျၢၤ, ဒုးအိၣ်ထီၣ်တၢ်ကီတၢ်ခဲ ဃုတၢ်အ့ၣ်လိာ်ဆိးက့ ရုၢ်ရုၢ်အဂ့ၤ, ဒီးခီဖျိလၢအဝဲသ့ၣ်ဃုတၢ်ကီတၢ်ခဲ ဒ်အံၤအဃိ မၤနးကဒီးထံကီၢ်အတၢ်တဂၢၢ်တကျၢၤဘၣ်အံၤန့ၣ်လီၤန့ၣ် အဝဲစံးဝဲန့ၣ်လီၤ. ဒ်သိးဒီးယတဲန့ၣ်လီၤ, အဝဲဟးထံၣ်ထဲကမျၢၢ်ထံဖိကီၢ်ဖိသ့ၣ်တဖၣ်အတၢ်လီၤတူာ်လီၤကာ်လီၤ. မ့ၢ် online စံးစ့ၢ်ကီးဝဲလၢ တၢ်ကဘှါစဲးတၢ်ဂ့ၢ်ကီလၢအကဲထီၣ်သးလၢထံရူၢ်ကီၢ်သဲးအပူၤန့ၣ် တၢ်ကမၤဒ်သဲစးတၢ်လဲၤကျဲအိၣ်အသိး, သနာ်က့တမ့ၢ်လၢတၢ်ကမၤဆူၣ်ဖီၣ်ဃံးထံဖိကီၢ်ဖိတဖၣ်ဘၣ်, တၢ်ကမၤအီၤလၢကျိၤကျဲ လၢထံကီၢ်ဖိသးမံဝဲသ့, လူၤပိာ်မၤထွဲသ့အဂ့ၢ်န့ၣ် စံးဝဲန့ၣ်လီၤ. အဘၣ်ကမ့ၢ်အတၢ်တခါအံၤ, နလဲၤမ့ၢ်လၢကျိဖးဒိၣ်ဒီး ထံဖိကီၢ်ဖိသးမံပှၤပျၢ်လဲၣ်, နလဲၤမၤန့ၢ်ဆူၣ်ပှၤကညီကန့ၣ်ဒီး ပှၤသးတမံဒီး ပှၤဘၣ်မံကကန့ၣ်လီၤ. တၢ်ဂ့ၢ်ကီမ့ၢ်ကဲထီၣ်သးတမံၤမံၤန့ၣ် အဝဲသ့ၣ်တဖၣ်ဒုးအိၣ်ထီၣ်အသး တၢ်တူၢ်ဘၣ်ခီၣ်ဘၣ်တဖၣ်ဝံၤ ဒီးအဝဲသ့ၣ်ဃုအါထီၣ်တၢ်ဂ့ၢ်ကီန့ၣ်လီၤ. ခီဖျိလၢအဝဲသ့ၣ်ဃုတၢ်ဂ့ၢ်ကီဒ်အံၤအဃိ ထံရူၢ်ကီၢ်သဲးတၢ်တဂၢၢ်တကျၢၤအိၣ်ထီၣ်လီၤ. ဒ်သိးဒီးတၢ်ဂ့ၢ်ကီသုတအိၣ်ထီၣ်တဂ့ၤအဂီၢ်သနာ်က့ ကျဲလၢပကမၤအီၤန့ၣ် သ့ဒၣ်ထဲလၢပကဘၣ်လဲၤအီၤဒ်သဲစးတၢ်ဘျၢအိၣ်အသိးန့ၣ်လီၤ. ပှၤဟီၣ်ခိၣ်ဖိဒုးအတၢ်လိၣ်ဘၣ်အိၣ်တဂၤတမံၤတဂၤတမံၤလီၤ. တဒ်သိးလိာ်အသးဘၣ်. လၢတၢ်န့ၣ်အဃိ ပဘၣ်လဲၤအီၤဒ်တၢ်ဘျၢအိၣ်အသိးလီၤ. ပမ့ၢ်လဲၤတဲကဒီးဒ်န့ၣ်န့ၣ် အဝဲသ့ၣ်ကထံၣ်ဝဲလၢ တၢ်လဲၤလၢတၢ်ဘျၢသဲစးအံၤ မ့ၢ်တၢ်မၤဃံး တၢ်မၤဆူၣ်တၢ်လီၤ. တၢ်နီၢ်ကီၢ်န့ၣ် တမ့ၢ်တၢ်မၤဃံးတၢ်ဘၣ်. ဒ်သိးထံဖိကီၢ်ဖိတဖၣ်အသူၣ်ကမံအသးကမုာ်အဂီၢ် ပကမၤအီၤလၢကျိၤကျဲ လၢပှၤတူၢ်လိာ်အီၤသ့ ဘၣ်ပှၤမုာ်န့ၣ်လီၤ. ပကဘၣ်မၤမုာ်မၤမံထံဖိကီၢ်ဖိအသးလီၤ. တၢ်အံၤမ့ၢ်တၢ်စံးဆၢလီၤ. ပကဘၣ်မၤမုာ်ကမျၢၢ်အသးလီၤန့ၣ် ပှၤအၢပှၤသီမ့ၢ် online ကတိၤဝဲန့ၣ်လီၤ. တဲဝဲဒၣ်လၢသးဘၣ်ကမၤဝဲဒၣ်လၢ ပှၤကမျၢၢ်သ့ၣ်တဖၣ်တူၢ်ဝဲဒၣ်န့ၢ်တူၢ်ဝဲဒၣ်သ့ လၢပှၤကမျၢၢ်သ့ၣ်တဖၣ်န့ၣ်ဒီးကဘၣ်သူၣ်မံသးမုာ်န့ၣ်လီၤ. တၢ်တခါအံၤဒုးယကနၣ်ဂီၤပှၤဖးဝဲ အလၢလၢပှၤနၢ်ကုချၢကိးဂၤဒဲးလီၤ. အတၢ်ကတိၤဒီးအတၢ်မၤန့ၣ် တလီၤဂာ်လိာ်သးဘၣ်. ကွဲးဝဲဒၣ်ဆူမဲာ်ညါ မ့ၢ် online မ့ၢ်စံးကတိၤတၢ်ဒ်န့ၣ်ဘၣ်ဆၣ် စးထီၣ်ဖဲ 2021 သုးဟံးတၢ်စိတၢ်ကမီၤဝံၤအလီၢ်ခံန့ၣ် လၢကီၢ်ဒီတဘ့ၣ်အပူၤ စုကဝဲၤ တၢ်ဘၣ်ဂံာ်ဂူာ် တၢ်ဒုးတၢ်ယၤ ဒီးသုးဂ့ၢ်ဝီ တၢ်ဖ့ၣ်ဆၢထံရူၢ်ကီၢ်သဲး တၢ်မၤတၢ်ဃံးတၢ်စ့ၤတဖၣ်ဆူၣ်ထီၣ်ဝဲ, ဒီးလၢထံကီၢ်ဒီတဘ့ၣ်အပူၤန့ၣ် အဝဲဟးတ့ၢ်လီၤမ့ၣ်ပိၢ်လၢကဘီယူၤ မၤသံမၤဝီတၢ် ဟဲထီၣ်သုးကျိၤ မၤနးမၤဖှီၣ်ကမျၢၢ် ဒွဲၣ်အူကမျၢၢ်ဟံၣ်ဃီ ဖီၣ်န့ၢ်ကမျၢၢ် မၤတရီတပါ မၤသံမၤဝီကမျၢၢ် ဒီးမၤကမၣ်သုးကွီၢ်မ့ၣ်တဖၣ်အါမးအဂ့ၢ်န့ၣ် ထံလီၢ်ကီၢ်ပူၤ ဒီးထံဂုၤကီၢ်ဂၤ ပှၤဂ့ၢ်ဝီခွဲးယာ်ကရၢတဖၣ် ပ ပာ်ဖျါထီၣ်ဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးမ့ၢ်လီၤ, ဒ်သိးဒီးအကတၢၢ်အံၤလီၤ. အထးခိၣ်ဒုးကမၤတၢ်မုာ်တၢ်ခုၣ် ကမၤတၢ်မုာ်တၢ်ခုၣ်, ဘၣ်ဆၣ်သနာ်က့ဒီး အတၢ်သကဲးပဝးဃီအတလိၤလိာ်သးဘၣ်, သူကဘီယူၤဟဲခးလီၤတၢ်သ့ၣ်တဖၣ် အဃိန့ၣ်ဒုး အနံၣ် 10, 15 နံၣ် 20, 30 နာ်က့ ယဆိကမိၣ်သးလၢ အတၢ်မုၢ်လၢ်ကွၢ်စိ အဝဲတလၢထီၣ်ပှဲၤထီၣ်ဘၣ်, အိၣ်ဒၣ်လၢမ့ၢ်တဆီလီၤသးဘၣ်လၢ ယဆိကမိၣ်သးတသ့ဘၣ်, ထံကီၢ်တဘ့ၣ်အံၤတၢ် ပှၤစိာ်တၢ်စုကဝဲၤဃီဖုအါက့ၤ, ဒီးပှၤသဝီဖိဃီ အတၢ်တူၢ်ဘၣ်အခီၣ်ဘၣ်အနံၣ်အါအလါအါလံ, အဃိသတးဒီးန့ၣ်ဒီး မၤတဘၣ်လၢၤဘၣ် တၢ်တခါအံၤ မ့ၢ်တၢ်ဂ့ၢ်ကီတခါလၢကဘၣ် အသးမ့ၢ်အိၣ်နီၢ်ကီၢ် ဒီးကဘၣ်အိးထီၣ်အသးမး, မ့ၢ်တအိးထီၣ်သးဘၣ်လၢ ယဆိကမိၣ်သးလၢ အတညီဘၣ် ဒ်သိးဒီးတၢ်တိာ်ပာ်အသိးန့ၣ်လီၤ. အိၣ်ဒၣ်ကသူကဒီးဝဲတၢ်စုဆူၣ်ကီၢ်တကးကဲဆူမဲာ်ညါကွ့ၢ်ကွ့ၢ်လီၤ. ကသူကဒီးဝဲဒၣ်တုၤလၢအနံၣ် 10, 15 နံၣ် ဒ်သိးဒီးအဝဲတဲဝဲဒၣ်အသိးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.